မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ August ထီၣ် 5 သီ, ဒီးပကမၤလိသကိးဝံယၡါယၤ အဆၢဒိၣ် 36 အဆၢဖိ 1 ပၢၢ်လၢ 22 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နံၤထွဲကွၢ်ထွဲပှၤ နပၢနဆှၢနဆိၣ်ဂ့ၤပှၤလၢမုၢ်နၤလၢမုၢ်ဆါ, လၢတၢ်ဘီၣ်တၢ်ညီအကတီၢ်ဒီးလၢတၢ်ကီတၢ်ခဲအကတီၢ်အဃိသတးဒီး ပစံးဘျုးနၤအသိးန့ၣ်, အကတီၢ်ဒီးနၣ်ရံၣ်အံၤ ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ, ဃုာ်ဒီးပဟံၣ်ဖိဃီဖိဒူၣ်ဖိထၢဖိမ့ၢ်ပှဲၤတဂၤဘၣ်တဂၤမ့ၢ် ကစၢ်ယွၤကွၢ်က့ၤပှၤ ကစၢ်ယွၤဆိၣ်ဂ့ၤက့ၤပှၤ, ဒီးဆိၣ်ဂ့ၤက့ၤကစၢ်အကလုၢ်ကထါ ကဲထီၣ်ကတီၤတဃီၤလၢပဂီၢ် ဒီးကဲထီၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခု တၢ်လၢတၢ်ပှဲၤလၢပဂီၢ်ဒၣ်ဝဲကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 36 အဆၢဖိ 1 ပၢၢ်လၢ 22 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, စၤနဃ့ရံးတနာ်ယွၤ, ရၤဘၡါက့ၤမၤပျံၤပှၤ. စၤနဃ့ရံးအီၤန့ၣ် အဝဲမ့ၢ်ဝဲဒၣ်အၤၡူၢ်စီၤပၤလီၤ. မ့ၢ်ပှၤသုးခိၣ်ဖိအစီၤပၤတနာ်ကစၢ်ယွၤဘၣ်. ဒီးရၤဘၡါက့ၤအီၤန့ၣ် အဝဲမ့ၢ်ဝဲဒၣ် သုးခိၣ်ဒိၣ်လၢ စၤနဃ့ရံးအၤၡူၢ်စီၤပၤမၢလီၤဝဲန့ၣ်လီၤ. မၤပျံၤပှၤဂီၢ်မုၢ် ပှၤယူဒၤဖိသ့ၣ်တဖၣ်အံၤန့ၣ်လီၤ. ပှၤဝ့ၢ်ယရူၤၡလ့ၣ်ဖိသ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 22 လီၤ. အဆၢဖိ 22 န့ၣ်စံးဝဲဒၣ်, ဒီးစီၤဃံးစကံယၤအဖိခွါစီၤအ့လယၤကံၣ် လၢအအိၣ်လၢဟံၣ်အဖီခိၣ် ဒီးပှၤကွဲးလံာ်စီၤၡ့ဘနၤ, ဒီးပှၤကွဲးနီၣ်တၢ်စီၤအၤစပ်အဖိခွါစီၤယိၤအၤတဖၣ်န့ၣ် က့ၤက့ၤဆူစီၤဃံးစကံယၤအအိၣ် အိၣ်ဒီးအဆ့ယာ် ဒီးစံးဘၣ်အီၤလၢစီၤဘၤရၡါက့ၤအတၢ်ကတိၤတဖၣ်န့ၣ်လီၤ. ခီပညီန့ၣ်န့ၣ် စီၤပၤမၤပျံၤမၤဖုးဝဲဒၣ်သ့ၣ်တဖၣ်, ဒီးသုးခိၣ်ဒိၣ်တဂၤစ့ၢ်ကီးန့ၣ် မၤပျံၤမၤဖုးဝဲဒၣ်သ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်အုးသးအုး ဖီအဆ့, ဒီးက့ၤက့ၤဝဲဆူ စီၤဃံးစကံယၤအအိၣ်လၢတၢ်သူၣ်အုးသးအုးအံၤန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢညါန့ၣ် တၢ်လၢအၤၡူၢ်စီၤပၤ စီၤစၤနဃ့ရံး Sennacherib န့ၣ် အဝဲဒၣ်တနာ်ဝဲဒၣ် လၢအဝဲသ့ၣ်န့ၣ်န့ၣ် တၢ်မၤဟးဂီၤပှၤလၢအမၤဟးဂီၤတအိၣ်နီတဂၤနီတဘျီ, ဒီးပှၤလၢအကမၤနၢၤတအိၣ်ဝဲနီတကီၢ်ဘၣ်လီၤ. အဝဲသ့ၣ်ပာ်ကဖၢလၢအသး, အဝဲသ့ၣ်အိၣ်ဒီးအတၢ်မၤနၢၤတဖၣ် လၢမုၢ်နုာ်တကပၤ အဝဲဆူ Egypt တကပၤန့ၣ်လီၤ. အဝဲသ့ၣ်ဟဲဒီးဒုးတၢ်ဒီးမၤနၢၤတၢ်တဆီဘၣ်တဆီလီၤ. လံာ်စီဆှံတဆၢဒိၣ်အံၤအပူၤန့ၣ် ဝံယၡါယၤပာ်ဖျါထီၣ်အၤၡူၢ်အတၢ်ပာ်ထီၣ်ထီအသး, ဒီးလၢခံန့ၣ် ဘၣ်တၢ်စံၣ်ညီၣ်အဂ့ၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိ တၢ်ကတိၤလၢညါ တၢ်မၤလိလၢပဂီၢ်န့ၣ် ပပာ်ကဖၢလၢပသး လၢကစၢ်ယွၤအဖီခိၣ်တသ့ဘၣ်. ပပာ်ကဖၢလၢပသးလၢပှၤဂုၤပှၤဂၤအဖီခိၣ်န့ၣ် တဂ့ၤဘၣ်. အဃိသတးန့ၣ်ဒီး ပဘၣ်ဆီၣ်လီၤပသး လၢယွၤပကစၢ်အဖီလာ်, ဒီးပဘၣ်ဆီၣ်လီၤပသး လၢပှၤဂုၤပှၤဂၤသ့ၣ်တဖၣ်အဖီလာ်န့ၣ်လီၤ. ဖုသရၣ်ဒိၣ်ထူမဲအိၣ်မူအခါန့ၣ် အဝဲတဲဒၣ်လၢ ပှၤမ့ၢ်ဆၢထၢၣ်ကတိၤတၢ်န့ၣ်န့ၣ် ဆ့ၣ်နီၤကတိၤတၢ်, ပှၤမ့ၢ်ဆ့ၣ်နီၤကတိၤတၢ်န့ၣ် မံနီၤကတိၤတၢ်, ပှၤမ့ၢ်မံနီၤကတိၤတၢ်န့ၣ် နဘၣ်ဟးထီၣ်လီၤ. အခီပညီန့ၣ်န့ၣ် နဘၣ်ဆီၣ်လီၤနသး, နဘၣ်ယူးယီၣ်ပာ်ကဲ, နလၤနကပီၤတအိၣ်ဘၣ်. ဒ်န့ၣ်အသိးန့ၣ်လီၤ. နဘၣ်ပာ်ဖျါထီၣ်နတၢ်ယူးယီၣ်ပာ်ကဲ လၢကစၢ်ယွၤအဖီခိၣ် ဒီးပှၤဂုၤပှၤဂၤအဖီခိၣ်အံၤန့ၣ်လီၤ. အဃိသတးန့ၣ်ဒီး တပာ်ဖၢလၢနသးလၢ နတၢ်ထူးတၢ်တီၤတဂ့ၤ. တၢ်ထူးတၢ်တီၤသ့ၣ်တဖၣ်န့ၣ် ဟါမၢ်ကွံာ်ဝဲလၢမုၢ်တနၤဃီန့ၣ်သ့ဝဲလီၤ. တဘၣ်ပာ်ကဖၢလၢနသးလၢနဂံၢ်နဘါအဃိတဂ့ၤ, တဘၣ်ပာ်ကဖၢလၢနသးလၢနတၢ်ဃ့တၢ်လၤအဃိတဂ့ၤ, တဘၣ်ပာ်ဖၢလၢနသးလၢ နတၢ်ကူၣ်တၢ်ဆးအဃိတဂ့ၤ, တဘၣ်ပာ်ကဖၢလၢနသးလၢ နသုးမုၢ်သံၣ်ဘိသ့ၣ်တဖၣ်အဃိတဂ့ၤ. ဒ်စီၤပီလူးတဲဝဲအသိးလီၤ. ယပာ်ကဖၢလၢယသးထဲလၢထူၣ်စုညါ, တၢ်လၢ ပဘၣ်ပာ်ဂံၢ်ပာ်ဘါ ပဘၣ်ပာ်ဖၢလီၤတၢ်လၢဒၣ် ပကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသးလၢပဂီၢ်, ဒီးပကဘၣ်မ့ၢ်ပှၤလၢအဆီၣ်လီၤအသးအံၤန့ၣ်လီၤ. တၢ်မၤလိတၢမံၤန့ၣ်မ့ၢ်ဝဲဒၣ် သုးမုၢ်တဖုဟဲထီဒါ ကဂီၤမၤပျံၤပှၤယူဒၤ, အဆၢဖိ 1 ပတုၤလၢအဆၢဖိ 6 န့ၣ်လီၤ. အဝဲန့ၣ်စီၤပၤစီၤဃံးစကံယၤန့ၣ် အဝဲပၢတၢ်လၢ BC 715 ပတုၤလၢ 686, ဒီးပၢတၢ်ခဲလၢာ်န့ၣ် အဝဲ 29 နံၣ်လီၤ. ဒီးဖဲအဝဲပၢတၢ် 14 နံၣ်န့ၣ် 14 နံၣ်န့ၣ် BC 701 အခါန့ၣ်န့ၣ် အၤၡူၢ်အစီၤပၤဟဲဒီး အဝဲန့ၣ်န့ၣ် ဒုးတၢ်ဒီးအီၤအံၤန့ၣ်လီၤ. ဒီးလၢခံန့ၣ်န့ၣ်ဒီး အဝဲန့ၣ်န့ၣ် 14 နံၣ် ပၢတၢ် 14 နံၣ် ဝံၤဒီးအဝဲအိၣ်ဆူၣ်အိၣ်ဆါ, အိၣ်ဆူၣ်အိၣ်ဆါဒီးကစၢ်ယွၤမၤထီထီၣ်အမုၢ်နံၤ 15 နံၣ်, 14 နံၣ်ဒီး 15 နံၣ် နမ့ၢ်ပာ်ဖှိၣ်န့ၣ်ဒီး အဝဲပၢတၢ်အမုၢ်နံၤမုၢ်သီန့ၣ် ခဲလၢာ်ခဲဆ့န့ၣ် 29 နံၣ်လီၤ. ဒီးယူဒၤဟဲဒီးကဂီၤဃာ်အီၤ, ဒီးလၢအပူၤကွံာ် အဝဲန့ၣ်န့ၣ် ပမၤလိဘၣ်လၢယူဒၤ အၤၡူၢ်ဟဲဒီးကဂီၤဃာ်အီၤ, ဒီးအၤၡူၢ်အသုးမုၢ်ဆၢန့ၣ်န့ၣ် ကဂီၤဃာ်ဝဲဒၣ်ဝ့ၢ်လၢအိၣ်ဒီးအခိၣ်ဒူယဲန့ၣ် အိၣ် 46 ဝ့ၢ်ညါ, 46 ဝ့ၢ်ဒီးအသုးမုၢ်သံၣ်ဘိယဲန့ၣ် အိၣ်ဝဲဒၣ် 185,000, အဝဲအံၤန့ၣ်န့ၣ် ဟဲဒီး ဒ်သိးကမၤနၢၤဝဲဒၣ် ပှၤယူဒၤဖိသ့ၣ်တဖၣ် ဝ့ၢ်ယရူၤၡလ့ၣ်အဂီၢ်န့ၣ်လီၤ. အဝဲအဆၢဖိ 1 ပတုၤလၢအဆၢဖိ 6 လီၤ. အဆၢဒိၣ် 36 အဆၢဖိ 1 ပတုၤလၢ 6, ဒီးလၢစီၤပၤဃံးစကံယၤအနံၣ်ပှဲၤထီၣ် 14 နံၣ်တနံၤန့ၣ် တၢ်မၤအသးလၢအၤၡူၢ်စီၤပၤ စီၤစၤနဃ့ရံၣ် ဟဲထီဒါယူဒၤအဝ့ၢ် ဒီးအခိၣ်ဒူခဲလၢာ်, ဝ့ၢ်လၢအအိၣ်ဒီးအခိၣ်ဒူ, အခီပညီန့ၣ်န့ၣ် ဝ့ၢ်လၢအအိၣ်ဒီးအခိၣ်ဒူဧါန့ၣ်န့ၣ် တဝီယဲ အဝဲမၤနၢၤခဲလၢာ်ခဲဆ့လီၤ. ဒီးမၤန့ၢ်အီၤလီၤ. ဒီးအၤၡူၢ်စီၤပၤမၢလီၤစီၤရၤဘၡက့ၤ, အဝဲမ့ၢ်ဝဲဒၣ်အ commander လီၤ. အိၣ်ဒီးအသုးမုၢ်တဖုဖးဒိၣ်, အသုးမုၢ်ဝဲန့ၣ်န့ၣ် ပှၤအိၣ်ဝဲဒၣ် 185,000 လီၤ. အဃိသတးန့ၣ် ပှၤတဖုန့ၣ်န့ၣ် တနံၤတနံၤန့ၣ် နကဘၣ်ဒုးအီၣ်ဒုးအီ သုးမုၢ်သံၣ်ဘိကလၢာ်မနုၤညါ, ဒီးအဝဲသ့ၣ်တဖၣ်န့ၣ် ခိးလၢာ်ဝဲဒ်သိးကမၤနၢၤ ဝ့ၢ်ယရူၤၡလ့ၣ်လီၤ. အသုးမုၢ်တဖုဖးဒိၣ်လၢလါကံၣ်, လါကံၣ်အံၤန့ၣ် အဝဲန့ၣ်န့ၣ် အိၣ်ဝဲဒၣ်ဖဲယရူၤၡလ့ၣ်အကပၤအီၤလီၤ. အဝဲန့ၣ်မၤသးဒ်သိးဒီး အခီပညီ platform န့ၣ်လီၤ. အဝဲအံၤန့ၣ်န့ၣ် လၢဝ့ၢ်ယရူၤၡလ့ၣ်ဒီး နမ့ၢ်ကွၢ်လီၤအဃိသတးန့ၣ်ဒီး အဝဲအသုးမုၢ်ဆၢန့ၣ်အိၣ်ဖဲန့ၣ် လါကံၣ်အံၤန့ၣ်န့ၣ်ဒီး တၢ်လီၢ်ဖဲသုးမုၢ်တဖုဘၣ်တၢ်ပာ်လီၤပှၤ camp တဂၤအီၤန့ၣ်လီၤ. အဝဲန့ၣ်န့ၣ် အိၣ်ဝဲဒၣ်ဖဲန့ၣ် ဒ်သိးဒီးအကထီဒါဝ့ၢ်ယရူၤၡလ့ၣ် ဟဲပာ်ဖျါထီၣ်အသးန့ၣ်လီၤ. ဆူစီၤပၤ လၢယၤကံၣ်ဆူယရူၤၡလ့ၣ် ဆူစီၤပၤဃံးစကံယၤအအိၣ်လီၤ. ဒီးအဝဲဒၣ် ဆၢထၢၣ်ဝဲဖဲနိၣ်လၢထးခီတပူၤထံကျိဖဲပှၤစူၢ်တၢ်ကံးညာ်အဟီၣ်ခိၣ်တဂီၤအကျဲမုၢ်န့ၣ်လီၤ. အခီပညီန့ၣ်ဒီး ဖဲနိၣ်အိၣ်အလီၢ် ပှၤစူၢ်တၢ်ကူတၢ်သိး, ဒီးစီၤဃံးစကံယၤအဖိခွါစီၤအ့လယၤကံၣ် လၢအိၣ်လၢဟံၣ်ဖီခိၣ်ဒီးပှၤကွဲးလံာ်စီၤၡ့ဘနၣ်, ဒီးပှၤကွဲးနီၣ်တၢ်စီၤအၤစၣ်အဖိခွါစီၤယိၤအၤန့ၣ် ဟဲထီၣ်ဆူအအိၣ်, ဒီးစီၤရၤဘၡက့ၤစံးဘၣ်အီၤ, စံးလၢ စီၤဃံးစကံယၤ တၢ်ဒိၣ်စီၤပၤအၤၡူၢ်စီၤပၤစံးဒ်အံၤ, တၢ်သန့ၤအသးအိၣ်ဒီးနၤလၢနသန့ၤအသးလၢအီၤန့ၣ်မ့ၢ်မနုၤတမံၤလဲၣ်. အခီပညီန့ၣ် အဆၢဖိ 6 န့ၣ် ကွၢ်ကွၢ်, နသန့ၤအသးလၢနီၣ်ထိၣ်ဘိအံၤ, တပိၢ်လၢအကၢ်ပိာ်အသး, တဘိအဲၤကူပတူး လၢပှၤမ့ၢ်သန့ၤအသးလၢအီၤဒီး ကနုာ်လၢအစုပူၤဒီးဆဲနုာ်အီၤလီၤ. အဲၤကူပတူးအစီၤပၤဖၤရိၤကမၤအသးဒ်န့ၣ် လၢကယဲၢ်ပှၤလၢအသန့ၤအသးလၢအီၤလီၤ. အဃိသတးန့ၣ်န့ၣ်ဒီး နပာ်ကဖၢလီၤနသး နသန့ၤနသးလၢမတၤလဲၣ်. ဒီးအဝဲအံၤန့ၣ်န့ၣ် စီၤပၤဃံးစကံယၤအဖိခွါ အဝဲစီၤအ့လယၤကံၣ်, ဒီးအဝဲအံၤန့ၣ်န့ၣ် ပှၤကွဲးတၢ်စီၤၡ့ဘနၣ်, ဒီးပှၤကွဲးနီၣ်တၢ်စီၤအၤဃး, အဝဲဆၢန့ၣ် ပှၤဆၢန့ၣ်လဲၤဝဲဒီး အဝဲအံၤန့ၣ် သုးခိၣ်တဂၤန့ၣ် အတၢ်တဲအီၤ, နသန့ၤနသးလၢအဲၤကူပတူးဧါ, အဲၤကူပတူးန့ၣ်န့ၣ် တမ့ၢ်တၢ်နီတမံၤဘၣ်, အိၣ်ဒၣ်တပိၢ်ဘိတဘိလၢပှၤမ့ၢ်ထီၣ်လီၤဒီး အခီပညီကကၢ်ဒီး ကသဘှံးဒီးကနုာ်လီၤဆူပှၤအစုညါပူၤလီၤ. အဃိသတးန့ၣ်ဒီး မၤပျံၤမၤဖုးအီၤ, ကတိၤတရီတပါအီၤ, ဒီးအခီပညီန့ၣ်န့ၣ် ကတိၤ မၤပျံၤမၤဖုးအီၤအံၤန့ၣ်လီၤ. အဝဲအံၤန့ၣ်န့ၣ် ပတၢ်အိၣ်မူအပူၤန့ၣ်န့ၣ် ပအိၣ်ဒီးတၢ်လၢအမၤပျံၤမၤဖုးပှၤ, အခီပညီန့ၣ်န့ၣ် မုၢ်မဆါတနံၤအံၤ တၢ်ပၢတၢ်ပြးယဲန့ၣ် မၤပျံၤမၤဖုးဘၣ်ကဂ့ၤထီၣ်လံဧါ, ကဒုးလီၤအသးဒၣ်တဘိယူၢ်ဃီလီၤဧါ, အခီပညီန့ၣ်န့ၣ် တၢ်စုတၢ်ကဝဲၤယဲန့ၣ်န့ၣ် တၢ်သိၣ်တၢ်သီယဲန့ၣ် မၤပျံၤမၤဖုးပှၤ, တၢ်အီၣ်တၢ်အီယဲန့ၣ် ကလံၤသီၣ်ဂီၤလၢပသး ပလဲၤတၢ်က့ၤတၢ်တဘူၣ်, အဃိသတးန့ၣ် တၢ်မၤပျံၤမၤဖုးပှၤ, ဒီးပသူၣ်က့သးပှၢ်ထီၣ်ဒီးသးအနံၣ်အလါယဲန့ၣ်န့ၣ် မၤပျံၤမၤဖုးပှၤ, နခိၣ်မံတမုာ်လီၤဒီး မ့ၢ်တၢ်ဆါဘၣ်ယၤအံၤဧါ, တၢ်မၤပျံၤပှၤ, နခီၣ်မံအဂံၢ်စၢ်ဘါစၢ်, နသးမံတမုာ်ဒီး တၢ်မၤ, အဃိသတးန့ၣ် တၢ်ကဝီၤတံၢ်ဃာ်ပှၤ လၢမုၢ်မဆါတနံၤညါတၢ်မၤပျံၤပှၤ, ဒီးတၢ်လၢအိၣ်ဒီးအခိၣ်ဒူယဲန့ၣ်န့ၣ် မၤသးဒ်သိးဒီး လီၤပှီၢ်လၢာ်အံၤ ပှၤကဝီၤတံၢ်ဃာ်ပှၤမၤန့ၢ်အီၤ, နကပာ်ဂံၢ်ပာ်ဘါလၢတၢ်အီၣ်တၢ်အီအကသံၣ်ကသီဧါ, ကသံၣ်သရၣ်ယဲလၢကအံးထွဲကွၢ်ထွဲနၤ တၢ်တဆၢစး ပှၤလၢတဘၣ် ပှၤလၢတဘူၣ် ပှၤစ့တဘူၣ်ဒီး အခဲအံၤတၢ်ကီတၢ်ခဲန့ၣ်လီၤ. အဃိသတးန့ၣ် တၢ်အိၣ်မူမုၢ်မဆါတနံၤညါအံၤန့ၣ် မၤသးဒ်သိးဒီးဒုၣ်ဒါယဲန့ၣ် ကဝီၤတံၢ်ဃာ်ပှၤ, ဒ်သိးကမၤနၢၤပှၤလီၤ. တၢ်ကီတၢ်ခဲ တၢ်ဃံးတၢ်စ့ၤကျိၣ်စ့ တၢ်ကီတၢ်ခဲယဲန့ၣ် တၢ်ဝဲတၢ်ဖံးတအိၣ် တၢ်မၤတအိၣ် ဖိလံၤဆဲးကဒိၣ်ထီၣ် တၢ်တမၤလိမၤဒိးဘၣ်တၢ်, တၢ်တထီၣ်ဘၣ်ကၠိတထီၣ်ဘၣ်ကီၢ်တၢ်ယဲန့ၣ်န့ၣ် မၤပျံၤမၤဖုးပှၤ ပှၤကဝီၤတံၢ်ဃာ်ပှၤအသိးအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်ကတိၤဒုၣ်ဒွဲၣ်ကတိၤအၢ, ထိၣ်သးထဲယွၤဒီးကပၢၤ, အဝဲန့ၣ်အၤၡူၢ်အစီၤပၤ, အၤၡူၢ်အသုးခိၣ်ဝဲန့ၣ် ဟဲဒီးကတိၤပျံၤကတိၤဖုးကတိၤဒုၣ်ဒွဲၣ်တၢ်, ဒီးပာ်အသးထဲဒၣ်လၢကပၢက့ၤ ကမၤနၢၤက့ၤဝဲဒၣ် အခီပညီန့ၣ် ပှၤယူဒၤဖိသ့ၣ်တဖၣ် ပှၤဝ့ၢ်ယရူၤၡလ့ၣ်အံၤန့ၣ်လီၤ. စီၤရဘးၡါက့ၤ အဝဲဒၣ်ကတိၤပျံၤကတိၤဖုးတၢ်လီၤ. အဆၢဖိ 7 ပတုၤလၢအဆၢဖိ 12 အဝဲန့ၣ်အိၣ်ထဲတၢ်ကတိၤပျံၤကတိၤ, အဆၢဖိ 20 အဝဲအိၣ်ထဲတၢ်ကတိၤပျံၤကတိၤဖုး အဆၢဖိ 7 န့ၣ်, ဒီးနမ့ၢ်စံးဘၣ်ယၤ ပသန့ၤပသးလၢကစၢ်ယွၤန့ၣ်ဒီး, အဝဲန့ၣ်မ့ၢ်ပှၤလၢစီၤဃံးစကံယၤဟ့ၣ်ထီၣ်ကွံာ်, အဃိနကတဲ နကသန့ၤသးလၢကစၢ်ယွၤ, ဒီးစီၤပၤဃံးစကံယၤန့ၣ် တဲဒၣ်လၢ ပှၤတဘၣ်ဘါထီၣ်တၢ်လၢအခီပညီန့ၣ် ကစၢၢ်ကလိအနီၢ်နီၢ်န့ၣ်န့ၣ်ဒီး တမ့ၢ်ပှၤတဘၣ်ဘါထီၣ်ဘၣ် ယဟိဝၤကစၢ်ယွၤအမ့ၢ်အတီ Almighty God န့ၣ်ဘၣ်. ပှၤတဘၣ်ဘါထီၣ်တၢ်ဂီၤတၢ်ဖီၣ်ဒီးတၢ်လုၢ်တၢ်ပာ်ဒီး အဝဲဒၣ်စီၤပၤဃံးစကံယၤန့ၣ် အဝဲမၤဟးဂီၤကွံာ်ဝဲဒၣ် တၢ်ဘါထီၣ်တၢ်ဂီၤတၢ်ဖီၣ်ဒီးတဲဒၣ်လၢ ပှၤတဘၣ်ဘါယွၤ လၢကစၢၢ်ထီၣ်ထီသ့ၣ်တဖၣ်ဘၣ်. အဝဲအံၤန့ၣ်န့ၣ်ဒီး သုးခိၣ်ဒီးတဲဒၣ် စီၤဃံးစကံယၤဟ့ၣ်ထီၣ်ကွံာ်အလီၢ်ထီၣ်ထီတဖၣ် ဒီးအတၢ်လုၢ်လီၢ်တဖၣ် ဒီးစံးလၢယူဒၤယရူၤၡလ့ၣ် သုဘၣ်ဘူၣ်ဘၣ်ဘါတၢ်လၢတၢ်လုၢ်လီၢ်အမဲာ်ညါန့ၣ်တမ့ၢ်ဘၣ်. စီၤပၤဃံးစကံယၤန့ၣ် မၤစီဆှံက့ၤအတၢ်ဘူၣ်တၢ်ဘါဒီးထဲဒၣ်ဝ့ၢ်ယရူၤၡလ့ၣ်န့ၣ် ပှၤကဘၣ်လုၢ်ထီၣ်ပာ်ထီၣ်ဘူၣ်တၢ်ဘါတၢ် ဒီးလၢတၢ်လီၢ်အဂၤယဲန့ၣ်န့ၣ် အဝဲမၤဟးဂီၤဝဲဒၣ် တၢ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်အဃိသတးန့ၣ်ဒီး တမၢပှၤဘါတၢ်ဘၣ်န့ၣ်လီၤ. အဆၢဖိ 8 ဒီးခဲကနံၣ်အံၤ အၢၣ်လီၤအီလီၤလးတၢ်လၢယကစၢ်အၤၡူၢ်စီၤပၤတက့ၢ်. ဒီးနဲဒၣ်တခီ နပာ်ပှၤဒိးကသ့ၣ်လၢအလိၤမ့ၢ်သ့ဒီး ယကဟ့ၣ်နၤလၢကသ့ၣ် 2000 လီၤ. အခီပညီန့ၣ် နပှၤသုးမုၢ်အိၣ်ထဲလဲၣ်. အခဲအံၤန့ၣ် အဝဲပသုးမုၢ်သံၣ်ဘိအိၣ်အါယံၤလီၤ, ပကသ့ၣ်ပလ့ၣ်ကဟၣ်ယဲအိၣ်အါယံၤလီၤ. နကဟ့ၣ်နၤလၢကသ့ၣ် 2000 ဒီး နမၢနသုးဖိလၢအကဒိးကသ့ၣ် 2000 န့ၣ်ဒီး ဘၣ်ကအိၣ်ဧါ. အခီပညီန့ၣ် ကတိၤဒုၣ်ဒွဲၣ်လၢအသုးမုၢ်သံၣ်ဘိ, ကတိၤဒုၣ်ဒွဲၣ်တၢ်လၢအသုးမုၢ်သံၣ်ဘိလီၤ. မၤသးဒ်န့ၣ် နဘိးဘၣ်သ့ၣ်ညါယပဒိၣ်လၢအဆံးကတၢၢ်တဂၤ, ဒီးနသန့ၤသးလၢအဲၤကူပတူးလ့ၣ်ကဟၣ်အဂ့ၢ်လၢအကသ့ၣ်အဂ့ၢ်န့ၣ်ဒ်လဲၣ်. အခီပညီန့ၣ် နဂံၢ်နဘါမးတအိၣ်န့ၣ် နကလဲၤကသန့ၤသးလၢပှၤကသ့ဒ်လဲၣ်. ဒီးခဲကနံၣ်အံၤ ယွၤတအိၣ်ဘၣ်ဒီး နဟဲထီဒါကီၢ်တဘ့ၣ်အံၤ ဒ်သိးယကမၤဟးဂီၤအီၤဧါ. ယွၤစံးဘၣ်ယၤ, လဲၤထီၣ်ဆူကီၢ်တဘ့ၣ်အံၤဒီးမၤဟးဂီၤအီၤတက့ၢ်. မၤသးဒ်သိးအဝဲနၢ်ဟူတၢ်ကတိၤလၢကစၢ်ယွၤ, ယဟဲထီၣ်ထီဒါတၢ်ဝဲန့ၣ် မ့ၢ်ဒၣ်ကစၢ်ယွၤ, ကစၢ်ယွၤလၢသုဘူၣ်အီၤဘါန့ၣ် ဟ့ၣ်ယၤတၢ်ခွဲးတၢ်ယာ်လီၤ. အဃိသတးဒီး အဆၢဖိ 11 န့ၣ်န့ၣ် စီၤအ့လံယၤက့ၤ, စီၤပနၤၡ့ဒီးစီၤယိၤအၤတဖၣ် စံးဘၣ်စီၤရဘၡါက့ၤ, ကတိၤတၢ်လၢအၤရးအကျိာ်, ဒီးနခ့နပှၤတက့ၢ်. အဂ့ၢ်ဒ်အံၤ, ပနၢ်ပၢၢ်လီၤ. အခီပညီန့ၣ်န့ၣ်ဒီး စီၤပၤဃံးစကံယၤ အဖိခွါဒီးပှၤကွဲးလံာ်သ့ၣ်တဖၣ်တဲဒၣ်လၢ တဘၣ်ကတိၤပှၤတၢ်လၢယူဒၤအကျိာ်န့ၣ် ကတိၤတၢ်လၢ Arab အကျိာ်စ့ၢ်. မ့ၢ်ကတိၤတၢ်လၢ ယူဒၤအကျိာ်န့ၣ် အခီပညီန့ၣ် ထံဖိကီၢ်ဖိယဲနၢ်ဟူဒီးနၢ်ပၢၢ်ဝဲ, မ့ၢ်ကတိၤတၢ်လၢ Arab အကျိာ်န့ၣ် အခီပညီ ပှၤထံဖိကီၢ်ဖိဝဲတနၢ်ပၢၢ်, ထဲဒၣ်သုးခိၣ်သုးနၢ် စီၤပၤဃံးစကံယၤ အပဒိၣ်ပပှၢ်အခိၣ်နၢ်ယဲန့ၣ်ကနၢ်ပၢၢ်, အဃိသတးန့ၣ်ဒီး စီၤပၤဃံးစကံယၤအပဒိၣ်ပပှၢ်အခိၣ်ပနၢ်ယဲန့ၣ် တဲဘၣ်ဝဲဒၣ်စီၤပၤရၡါက့ ကတိၤတၢ်လၢပှၤလၢ Arab အကျိာ်စ့ၢ်ကီးဒီး ထဲန့ၣ်ဒီးအဝဲန့ၣ်စီၤ ပၤရၡါက့န့ၣ်စံးဝဲဒၣ်, ယကစၢ်မၢလီၤယၤ ယကတိၤတၢ်ဒ်အံၤဒီး နကစၢ်ဒီးနၤစ့ၢ်ကီးဧါ, မ့ၢ်လၢပှၤဆ့ၣ်နီၤလၢခိၣ်ဒူအဖီခိၣ်လၢအကအီၣ်အ့ၣ်ဒၣ်ဝဲ, အခီပညီ တမ့ၢ်ယကတိၤတၢ်ဒီးသုဘၣ်ဒီး ယကတိၤတၢ်ဒီးပှၤထံဖိကီၢ်ဖိခဲလၢာ်ခဲဆ့ ပှၤလၢအပာ်ကဖၢလၢအသးခဲလၢာ်ခဲဆ့ လၢထံကီၢ်ညါပူၤလၢအဆ့ၣ်နီၤအိၣ်လၢအဝ့ၢ်ခိၣ်ဒူယဲန့ၣ် ကပျံၤတၢ်ခဲလၢာ်, ယကတိၤတၢ်လၢယူဒၤအကျိာ် ဒ်သိးအဝဲသ့ၣ်ကနၢ်ပၢၢ် ကသ့ၣ်ညါဒီးကအီၣ်က့ၤအအ့ၣ်ဒီးကအီက့ၤအဆံၣ်, အခီပညီန့ၣ် ကပျံၤတၢ်ဖုးတၢ်အဂီၢ် ကနၢ်ပၢၢ်ဒီးကသ့ၣ်ညါက့ၤလၢအဝဲသ့ၣ်တဖၣ်န့ၣ် အဂံၢ်အဘါမနုၤမးတအိၣ်ဘၣ်နီၤ, အဝဲတၢ်ကတိၤဆါဝဲန့ၣ်န့ၣ် အဝဲန့ၣ်န့ၣ် ဘၣ်ဆါနးမးန့ၣ်လီၤ. လၢအကအီၣ်အ့ၣ်ဒၣ်ဝဲဒီးအကအီဆံၣ်ဒၣ်ဝဲ အိၣ်ဒီးသု တမ့ၢ်ဘၣ်ဧါ. ဒီးစီၤပၤရၡါက့ဆၢထၢၣ် ဒီးကိးထီၣ်လၢအကလုၢ်ဖးဒိၣ်လၢယူဒၤအကျိာ်ဒီးစံးဝဲဒၣ်, ကနၣ်စီၤပၤဖးဒိၣ် အၤအၡူၢ်စီၤပၤအကလုၢ်တက့ၢ်. စီၤပၤစံးဒ်အံၤ, မ်သုသုတဟ့ၣ်စီၤဃံးစကံယၤလီန့ၢ်သုတဂ့ၤ. အခီပညီ အဝဲကတိၤစ့ၢ်ကီးတၢ်လၢ အခီပညီထံဖိကီၢ်ဖိ လၢအိၣ်လၢအဝ့ၢ်အခိၣ်ဒူယဲန့ၣ်လီၤ. မ့ၢ်တဘၣ်မၢစီၤဃံးစကံယၤလီန့ၢ်သုတဂ့ၤ. အဆၢဖိ 15 ဒီးစီၤဃံးစကံယၤစံးဘၣ်သု ယွၤအကုၢ်အက့ၤခီၣ်က့ၤပှၤသးပှၢ်တၢၢ်ဒီး ဝ့ၢ်တဖျၢၣ်အံၤ တၢ်တဟ့ၣ်လီၤကွံာ်ဘၣ်လၢအၤၡူၢ်စီၤပၤဘျုးအသရၣ်ဒီး မ်အသုတဒုးသန့ၤသုသးလၢယွၤတဂ့ၤ, တဘၣ်သန့ၤသုသးလၢကစၢ်ယွၤတဂ့ၤ. ဒီးတၢ်လၢကစၢ်ယွၤစ့ၢ်ကီးန့ၣ်န့ၣ် ဒိကနၣ်စီၤဃံးစကံယၤအကလုၢ်တဂ့ၤ. အဂ့ၢ်ဒ်အံၤ, အၤၡူၢ်စီၤပၤစံးဒ်အံၤ, မၤဒီးယၤလၢတၢ်ဆိၣ်ဂ့ၤ, ဒီးဟဲစိာ်ဆူယအိၣ်, ဒီးအီၣ်တဂၤလၢအစု အဃိသတးန့ၣ် သန့ၤသုသးစ့ၢ်ကီးလၢယၤစ့ၢ်ကီးဒီး, ဒီးအဆၢဖိ 18 စီၤဃံးစကံယၤစံး, ယွၤကမၢပူၤဖျဲးသတးဒီး မ်အသုတလွဲန့ၢ်သုတဂ့ၤ. ပှၤကလုာ်တဖၣ်အကစၢ်တဂၤဂၤ, ပှၤကလုာ်အဂုၤအဂၤအကစၢ်တဂၤဂၤလၢအကမၤပူၤဖျဲး အစိကမီၤန့ၣ်ကဒိၣ်န့ၢ်ယၤန့ၣ်တအိၣ်ဘၣ်. ၡၤမရံပူၤစ့ၢ်ကီးဧါ. ဒ်န့ၣ်အသိး ယွၤကမၤပူၤဖျဲး အခီပညီ အဝဲသ့ၣ်ဒုးဝဲဒၣ်ၡၤမရံန့ၣ်န့ၣ်အံၤ, ခဲခဲဒုးဝဲဒၣ် ယူဒၤအဃိသတးန့ၣ်န့ၣ်ဒီး အဝဲန့ၣ် ယရူၤၡလ့ၣ်လၢစုပူၤန့ၣ်လၢကီၢ်တဖၣ်န့ၣ် အကစၢ်ခဲလၢာ်အကျါန့ၣ် မ့ၢ်မတၤ မၤပူၤအထံအကီၢ်လၢယစုပူၤတဂၤလဲၣ်. ကစၢ်အဂုၤအဂၤမၤပူၤဝဲတန့ၢ်ဘၣ်. အဃိသတးန့ၣ်န့ၣ်ဒီး ဖဲအံၤန့ၣ်န့ၣ် ကတိၤဒုၣ်ဒွဲၣ် ကစၢ်အဂၤတဖၣ် ကတိၤဒုၣ်ဒွဲၣ်ယွၤ, ကတိၤဒုၣ်ဒွဲၣ်ပှၤထံဖိကီၢ်ဖိ, ကတိၤဒုၣ်ဒွဲၣ်ပှၤလၢအိၣ်ဒီးအဝ့ၢ်ခိၣ်ဒူသ့ၣ်တဖၣ်, ကတိၤဒုၣ်ဒွဲၣ်အသုးမုၢ်သံၣ်ဘိသ့ၣ်တဖၣ်, ယမ့ၢ်ဟ့ၣ်သုကသ့ၣ်ဆံးကထိဒီးမးန့ၣ် အခီပညီန့ၣ် သုကဒုးဒိးအီၤ ပှၤဒိးကသ့ၣ်သ့တအိၣ်, အခီပညီဒ်န့ၣ်စ့ၢ်, သုကအီၣ်က့ၤသုဆံၣ်ဒီး သုကအီၣ်က့ၤသုဆံၣ်ဒီး သုကအီၣ်က့ၤဒၣ်သုအ့ၣ်လီၤ. အဝဲန့ၣ်န့ၣ် ကတိၤပျံၤကတိၤဖုးဝဲဒၣ်လၢအခၢးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. မုၢ်မဆါတနံၤညါအံၤ ပအိၣ်ဒီးပဒုၣ်ပဒါဝးတရံး ဒီးကတိၤပျံၤကတိၤဖုးပှၤ လၢကျဲအမံၤမံၤအမျိုးမျိုး ဒ်သိးဒီးပသးအဂံၢ်အဘါကလီၤစၢ်, ပတၢ်ဘူၣ်တၢ်ဘါ ပတၢ်စူၢ်တၢ်နာ်သ့ၣ်တဖၣ် ပတၢ်သးခု တၢ်သ့ၣ်တဖၣ်အံၤကလီၤမၢ်ဝဲအဂီၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ကတိၤဒုၣ်ဒွဲၣ်မၤတသ့, သးအုးက့ၤက့ၤဖီဆ့, အဃိသတးန့ၣ်န့ၣ်ဒီး စီၤပၤဃံးစကံယၤအဖိခွါဒီးအခၢၣ်စး ပှၤကွဲးလံာ်ပဒိၣ်ပှၤယဲန့ၣ်န့ၣ်ဒီး အဝဲသ့ၣ်တဖၣ်နၢ်ဟူတၢ်ဝဲအံၤဒီး အသူၣ်အုးသးအုးမၤတသ့လၢၤဘၣ်. ဒီးအခီပညီန့ၣ်န့ၣ် ဖီက့ၤအဆ့, ဒီးအဝဲသ့ၣ်က့ၤက့ၤဝဲဒၣ် ဆူစီၤပၤစီၤဃံးစကံယၤအအိၣ်ဝဲန့ၣ်လီၤ. တၢ်မၤလိလၢပဂီၢ်န့ၣ် တၢ်လၢပမၤတသ့စဲန့ၣ်ဒီး အိၣ်ဒၣ်ပဘၣ်ပီၢ်ယၢ်လီၤက့ၤပသးလၢကစၢ်ယွၤအမဲာ်ညါ ဒ်သိးဒီးကစၢ်ယွၤကမၤစၢၤပှၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢ်ပာ်သးဘိယွၤဧၢ, ပအိၣ်မူအနံၣ်အလါအဆၢကတီၢ်သ့ၣ်တဖၣ်အပူၤ ပအိၣ်ဒီးတၢ်မၤပျံၤမၤဖုးပှၤ တၢ်ကတိၤဒုၣ်ဒွဲၣ်ပှၤ, တၢ်ဆီၣ်အံၣ်ဆီၣ်ဘၢပှၤ, တၢ်မၤတရီတပါပှၤ, တၢ်ကူၣ်အၢကၠီၣ်သီပှၤ, ဒီးတၢ်မၤပျံၤမၤဖုး, ဒီးတၢ်ဟီထီၣ်ကွံာ်ပှၤ တကတီၢ်ဘၣ်တကတီၢ် ပသဝီဒၣ်လဲာ်, ပအိၣ်က့ၤတသ့ ပအိၣ်က့ၤတဘူၣ်, ဒီးတၢ်ဒုးတၢ်ယၤသ့ၣ်တဖၣ် တၢ်ပျံၤတၢ်ဖုးအိၣ်ဝးတရံးပှၤ, ဘၣ်ဆၣ်က့ကစၢ်ယွၤဧၢ, နကွၢ်ပှၤ နဆိၣ်ဂ့ၤပှၤ, နအိၣ်ဒီးပှၤလၢနံၣ်ဧိၤလါဧိၤသ့ၣ်တဖၣ်အပူၤ တၢ်ဘျုးလီၤ. ဒီးဆၢကတီၢ်လၢအခဲကဒီးစ့ၢ်ကီး, ကစၢ်ဧၢ, အိၣ်ဒီးပှၤတက့ၢ်. တၢ်အၢတၢ်သီမ့ၢ်ဒိၣ်ဝဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး, တဒိၣ်ထဲသိးဒီးနစိနကမီၤ နဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါဘၣ်. လံာ်စီၤပီလူးစံးဝဲအသိးလီၤ. လၢတၢ်ဂံၢ်စၢ်ဘါစၢ်အပူၤန့ၣ်, ယအိၣ်ဒီးတၢ်စိတၢ်ကမီၤလီၤ. စီၤပီလူးစံး, ယဘျုးယဖှိၣ်အါလံလၢနဂီၢ်လံအသိးန့ၣ်ဒီး ကစၢ်ဧၢ, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အါလံလၢပဂီၢ်လံအဃိသတးဒီး, ပကသန့ၤပသးလၢနၤ ပကွၢ်ထီၣ်တၢ်ဆူနအိၣ်ဒီး ပကန့ၢ်ဂံၢ်န့ၢ်ဘါ, ပကစံးထီၣ်ပတြၢၤနၤ, ပကပီၢ်ယၢ်လီၤက့ၤပသး, ပကဟဲဆူကစၢ်ယွၤအအိၣ်, လၢသူၣ်ဒီဖျၢၣ်သးဒီဖျၢၣ်အပူၤကသ့ဒၣ်ဝဲ ဒီးဆိၣ်ဂ့ၤက့ၤ ပှၤကလုာ်ပှၤကညီ, ဘၣ်ဃ့ၢ်မှံဟးဖျိး, ဘၣ်သုးလီၢ်သုးကျဲ, ဘၣ်ဒုးတၢ်ယၤတၢ်, တၢ်ဆူးတၢ်ဆါ, ဒီးတၢ်ဆိးက့မံနီၤ, တၢ်ဂံၢ်စၢ်ဘါစၢ်, တၢ်ဆူးတၢ်ဆါအဃူအဃာ်သ့ၣ်တဖၣ်, ဒီးတၢ်သိၣ်တၢ်သီလၢအပၢပှၤဆှၢပှၤသ့ၣ်တဖၣ်, ဒီးကျဲကပိၤလၢအကီအခဲသ့ၣ်တဖၣ်အပူၤ, ကစၢ်ယွၤဧၢ, ဆှၢပှၤဆိၣ်ဂ့ၤပှၤ, အိၣ်ဒီးပှၤ, ဒုးပူၤဒုးဖျဲးပှၤ, ဃုာ်ဒီးပှၤကလုာ်ခဲလၢာ်ဒီးထံဖိကီၢ်ဖိသ့ၣ်တဖၣ်, ကစၢ်ယွၤကအိၣ်ဒီးပှၤ, ပကထံၣ်က့ၤ ယွၤအဘျုးယွၤအတၢ်ဃူတၢ်ဖိးလၢကစၢ်အဂီၢ်ထံးမဲာ်ညါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ.